အဆိန့ၣ် ပဆၢဂ့ၤဆၢဝါလိာ်ပသး, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ. ဒီးစံးဘျုးစံးဖှိၣ်ဘၣ်ကစၢ်ယွၤဒိၣ်မး လၢစိာ်ဆှၢပှၤ, ဒီးဒ်န့ၣ်အသိးအံးထွဲကွၢ်ထွဲပှၤ ဆိၣ်ဂ့ၤပှၤလၢပတၢ်အိၣ်မူအပူၤ, ဒီးဘူးကတၢၢ်စ့ၢ်ကီး ပဒိးန့ၢ်ကဒီးမုၢ်နံၤအသီတနံၤ လၢပကလဲၤအိၣ်မူ လဲၤက့ၤဖံးမးလၢအပူၤ, ဒီးပစးထီၣ်ဘၣ်လၢတၢ်ဘူၣ်တၢ်ဘါဆၢကတီၢ် တၢ်ရ့လိာ်သးဒီးကစၢ်ယွၤဒ်အံၤ, ဟ့ၣ်ခီဟ့ၣ်နီၤ, ဟ့ၣ်ဂံၢ်ဟ့ၣ်ဘါကဒီး ဒ်သ့ၣ်နီၣ်ထီၣ်လိာ်သကိးပသး တၢ်ဂ့ၢ်န့ၣ်မ့ၢ်ဝဲဒၣ် ယွၤအတၢ်ဒ်သိးပကမၤအတၢ် ပဂီၢ်ဘၣ်, ပကစၢ်ဒၣ်ပဝဲပဂီၢ်ဘၣ်, ပကစၢ်ဒၣ်ပဝဲ လၢပကဘၣ်ဂုာ်ကျဲးစၢးမၤတၢ် ဒ်သိးပကဒိၣ်ထီၣ်ထီထီၣ်အဂီၢ်ဘၣ်. မ့မ့ၢ်တခီန့ၣ် ကစၢ်ယွၤန့ၣ် အဝဲတ့လီၤပှၤန့ၣ် အဲၣ်ဒိးဝဲဒၣ်ဒ်သိး ပကအိၣ်မူကဲဘျုးကဲဖှိၣ် လၢပတၢ်အိၣ်မူအပူၤ လၢပှၤဂၤအဂီၢ်, ဒီးဒ်န့ၣ်အသိးန့ၣ် ပကဘၣ်အိၣ်မူပာ်ဖျါအလၤကပီၤန့ၣ်လီၤ. ဒ်သိးမ့ၢ်က ပဖိခွါဖးထီၣ်ဝဲဒၣ်လံာ်စီဆှံလၢ 2 ကရံၣ်သူး အဆၢဒိၣ် 4 အဆၢဖိ 1 န့ၣ် တဲဝဲဒၣ်, မၤသးဒ်န့ၣ်ဒီး ပအိၣ်ဒီးတၢ်မၤအံၤ, ဒီးဒ်ပဘၣ်တၢ်သးကညီၤအသိး ပတလီၤဘှံးဘၣ်. ပအိၣ်ဒီးတၢ်မၤလီၤ, ပသ့ၣ်ညါလီၤနီၤ. ပမ့ၢ်ဟံးန့ၢ်အခီပညီလၢ ပတၢ်အိၣ်မူအတၢ်လဲၤအပူၤဒီး ပကအိၣ်ဒီးတၢ်မၤတဂၤတမံၤတဂၤတမံၤလီၤ. နီၢ်ခိအတၢ်မၤအိၣ်, နီၢ်သးအတၢ်မၤအိၣ်. ဒီးဒ်န့ၣ်အသိးန့ၣ်န့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ် ပပလၢၢ်ဘၣ်လၢ ကစၢ်ယွၤန့ၣ် သးကညီၤပှၤ အဲၣ်ပှၤ ဆိၣ်ဂ့ၤပှၤလီၤ. အဃိသတးန့ၣ် ပတလီၤဘှံးဘၣ်, ပတထံၣ်ဘၣ်ဒီး တၢ်ကီတၢ်ခဲလၢပတူၢ်တန့ၢ်ခီၣ်ဝဲတကဲဘၣ်. လံာ်စီဆှံတဆၢအံၤန့ၣ် သ့ၣ်ညါဘၣ်လၢ ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ဘၣ်ဆၣ်န့ၣ် ပကသ့ၣ်ညါဘၣ်လၢ ပှၤကအိၣ်ဝဲဒၣ်တနီၤနီၤ တုၤမ့ၢ်ပှၤတဲလၢ ပှၤမၤတၢ်သးခုကစီၣ်အတၢ်မၤ, ပှၤမၤကစၢ်ယွၤအတၢ်မၤန့ၣ် အဝဲသ့ၣ်ဘၣ်တဘၣ်ကဆိကမိၣ်ဝဲဒၣ်လီၤ. တၢ်မၤဝဲအံၤန့ၣ် မ့ၢ်တၢ်လၢအဘၣ်ထွဲဒၣ်လီၤလၢတၢ်အိၣ်ဖှိၣ်, မ့ၢ်တၢ်အိၣ်ဖှိၣ်အတၢ်မၤလီၤ. ဘၣ်တဘၣ်ကဆိကမိၣ်ဝဲဒ်န့ၣ်, ဘၣ်ဆၣ်န့ၣ် ပတဘၣ်ဆိကမိၣ်အီၤဒ်န့ၣ်ဘၣ်. ပဘၣ်သ့ၣ်ညါလီၤ. ပဝဲသ့ၣ်တဖၣ်ကိးဂၤဒဲး ကစၢ်ယွၤဟ့ၣ်ပှၤတၢ်လၢ်, တၢ်သ့ၣ်ညါ, တၢ်သ့တၢ်ဘၣ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်ဟဲလီၤလၢကစၢ်ယွၤအအိၣ်ခဲလၢာ်လီၤ. မ့ၢ်ဒၣ်ကစၢ်ယွၤဆိၣ်ဂ့ၤပှၤအဃိသတးန့ၣ် ပသူအီၤလၢ, ဒ်န့ၣ်အသိးန့ၣ် ပကဘၣ်သူအီၤလၢ ကစၢ်ယွၤအတၢ်မၤအပူၤန့ၣ်လီၤ. လၢပတၢ်အိၣ်မူ တၢ်ဖံးတၢ်မၤတနံၤဘၣ်တနံၤအပူၤ ဃုာ်ဒီးယွၤအတၢ်မၤအပူၤန့ၣ်လီၤ. အဒိန့ၣ် ပမ့ၢ်တဲလၢ တၢ်မၤန့ၣ် ကဲထီၣ်တၢ်မၤစၢၤမနုၤလဲၣ်န့ၣ် ဒီးပမ့ၢ်မၤစၢၤဘၣ်ပှၤလၢပခိၣ်ပဃၢၤ, ပှၤလၢအလိၣ်ပတၢ်မၤစၢၤန့ၣ် အဝဲအံၤန့ၣ် မ့ၢ်ဝဲဒၣ် ကစၢ်ယွၤအတၢ်မၤလီၤ. ပမၤကစၢ်ယွၤအတၢ်မၤတခါ, ဒီးဒ်န့ၣ်အသိးန့ၣ် ပမ့မ့ၢ်ဘၣ်ဖုကၠိသရၣ်မ့ၢ်ဂ့ၤ, ပမ့မ့ၢ်ဘၣ်ဖု ပှၤလၢ မ်သိလ့ၣ်, အနီၢ်သိလ့ၣ်, ဒ်သိးယီၢ်ဆဲးကါတၢ်သ့ၣ်တဖၣ်, ဒီးဒ်န့ၣ်အသိး ပမ့မ့ၢ်ဘၣ်ဖုပှၤလၢအမၤတၢ်လၢရူလၢတ့န့ၣ်န့ၣ်, အဝဲန့ၣ်န့ၣ် ပမ့ၢ်ဒၣ်ကစၢ်ယွၤအဖိလံၤ ပှၤစူၢ်က့ၤနာ်က့ၤတၢ်အဃိသတးန့ၣ် ပဒိးသူလီၤပသးလၢ ယွၤတၢ်မၤကဖျါထီၣ်အဂီၢ်သ့. ခီပညီန့ၣ် တၢ်မၤဖဲလဲၣ်တခါအပူၤန့ၣ် ပဝဲသ့ၣ်တဖၣ်န့ၣ် ပကဘၣ်မၤအဂ့ၤကတၢၢ်, ပကဘၣ်မၤတီတီလိၤလိၤ, အဝဲအံၤန့ၣ် အိၣ်ဖျါ ကဲဒိဂ့ၤတဲာ်ဘၣ်, အိၣ်ဖျါဂ့ၤအဃိသတးန့ၣ် မ့ၢ်ပမၤကစၢ်ယွၤအတၢ်မၤန့ၣ်လီၤ. အဃိသတးန့ၣ်န့ၣ် တၢ်နီၤဖးတၢတခါ ယွၤတၢ်သးကညီၤဟ့ၣ်ပှၤတၢ်သဘျ့ ဒ်သိးပကမၤတၢ်လၢအတၢ်နီၤဖးတၢတခါန့ၣ် မ့ၢ်ဝဲဒၣ် ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါနၢ်ပၢၢ်ယွၤအတၢ်သးကညီၤပှၤလီၤ. God mercy န့ၣ် ပကဘၣ်သ့ၣ်ညါနၢ်ပၢၢ်အီၤန့ၣ်လီၤ. ပမ့မ့ၢ်ပှၤလၢအနၢ်ပၢၢ်တၢ်လၢ ခီဖျိယွၤအတၢ်သးကညီၤအဃိန့ၣ် ကစၢ်ယွၤန့ၣ် ကတဲာ်ကတီၤပာ်န့ၢ်တၢ်လၢပဂီၢ်ခဲလၢာ်လီၤ. ကတဲာ်ကတီၤပာ်တၢ်ကျါန့ၣ် ပကဘၣ်အိၣ်မူလဲၤက့ၤဖံးမၤတၢ်ခဲလၢာ်တခါတခါန့ၣ် ကစၢ်ယွၤန့ၣ် ကတဲာ်ကတီၤပာ်န့ၢ်ပှၤန့ၣ်လီၤ. ပမ့ၢ်သ့ၣ်ညါနၢ်ပၢၢ်ဒ်န့ၣ်အဃိန့ၣ် ပဝဲသ့ၣ်တဖၣ်လၢပတၢ်အိၣ်မူန့ၣ် ပကပလၢၢ်ဘၣ် တၢ်မၤအသးဒီးပှၤခံခါ, တၢ်မၤအသးဒီးပှၤခံခါလၢ ပကမၤတၢ်လၢပတၢ်အိၣ်မူအပူၤန့ၣ်လီၤ. တၢ်ကမၤအသးဒီးပှၤမနုၤလဲၣ်န့ၣ် သ့ၣ်ညါဘၣ်တၢ်တၢတခါန့ၣ် ခီဖျိလၢပသ့ၣ်ညါကစၢ်ယွၤအဃိသတးန့ၣ် တလိၣ်လၢၤလၢ ပကဘၣ်ပာ်ဖျါပတၢ် ပလုၢ်ပပှ့ၤဘၣ်. တလိၣ်လၢၤလၢ ခီပညီန့ၣ် ပတၢ်မ့ၢ်တၢ်န့ၣ် တလိၣ်လၢၤလၢပတပာ်ဖျါဘၣ်မး ဒ်သိးတနီၤနီၤစ့ၢ် မ့ၢ်ဘၣ်တဲစ့ၢ်ဒီး မိၢ်ကွၢ်တၢ်ဒ်န့ၣ်စ့ၢ်န့ၣ် အဲၣ်ဒိးပာ်ဖျါဝဲတၢ်ဒ်န့ၣ်တဖၣ်န့ၣ် အိၣ်ဝဲဒၣ်. ပှၤကညီတဂၤလၢအတၢ်အိၣ်မူအပူၤန့ၣ် တၢ်ကမၤအသးဒီးပှၤလၢ ပဝဲသ့ၣ်တဖၣ်န့ၣ် ထီဘိထီဘိလၢတၢ်မၤတခါဂ့ၤတခါဂ့ၤအပူၤန့ၣ် ပကကျဲးစၢးမၤအီၤ ဒ်သိး ပှၤကထံၣ်ဒိၣ်ပှၤ ပှၤကထံၣ်ဒိၣ်ပှၤအဂီၢ်န့ၣ် ပကကျဲးစၢးပဝဲကိးဂၤဒဲးလီၤ. ဒီးဘျီဒ်န့ၣ် ဒ်န့ၣ်အသိးလီၤ ယမ့ၢ်မၤတၢ် တၢ်အဂ့ၤ ဒီးဒ်န့ၣ်အသိးန့ၣ် တၢ်မၤစ့ၢ်ကီး ပကမၤတၢ်အဒိၣ်ထီၣ်လဲၢ်ထီၣ်ထီထီၣ် ဒိၣ်ထီၣ်ထီထီၣ်, ဒီးဒ်န့ၣ်အသိးန့ၣ် ပကမၤမံၤဟူသၣ်ဖျါပသး, ပမ့ၢ်မၤဒ်န့ၣ်ဘျီဒ်န့ၣ် ပကဆိကမိၣ်လီၤပသးလၢ အဝဲန့ၣ် ယလုၢ်ယပှ့ၤဒိၣ်ထီၣ်မနုၤညါ, ယလုၢ်ယပှ့ၤသ့ၣ်တဖၣ်န့ၣ် ဒ်အါထီၣ်လီၤ ပမ့ၢ်ဂုာ်ကျဲးစၢး, ဘၣ်ဆၣ်သနာ်က့န့ၣ် ပကဘၣ်သ့ၣ်ညါလီၤ တၢ်ဝဲအံၤန့ၣ်န့ၣ် မ့ၢ်ဒၣ်လီၤလၢပကစၢ် ပတၢ်ဂုာ်ကျဲးစၢးဒီးပတၢ်ဆိကမိၣ်လီၤအသးလီၤ. အဃိသတးန့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် တၢ်လၢပလုၢ်ပပှ့ၤန့ၣ် ပဆၢတဲာ်အီၤလၢပမၤအီၤအဖီခိၣ်တသ့ဘၣ်. အဝဲအံၤန့ၣ် ပကဘၣ်ပာ်သူၣ်ပာ်သး ပလုၢ်ပပှ့ၤန့ၣ် ပဘၣ်သ့ၣ်ညါလၢ အိၣ်ဖျါထီၣ်ဝဲဒၣ်လီၤလၢ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် မ့ၢ်ပတၢ်သ့ၣ်ညါကစၢ်ယွၤအိၣ်ထဲလဲၣ် ကစၢ်ယွၤန့ၣ် မ့ၢ်ကစၢ်တဂၤလၢတ့လီၤပှၤ, ဒီးနအဲၣ်ပှၤ, ဒီးဒ်န့ၣ်အသိးန့ၣ် ကစၢ်ယွၤန့ၣ် အုၣ်က့ၤခီၣ်က့ၤပှၤခီဖျိကစၢ်ခရံာ်အဂ့ၢ်, တၢ်ဝဲအံၤန့ၣ် ပမ့ၢ်သ့ၣ်ညါလီၤတံၢ်လီၤဆဲးန့ၣ် ပကဘၣ်မ့ၢ်ပှၤသ့ၣ်ညါတၢ်ဝဲအံၤလီၤတံၢ်လီၤဆဲးမး, ပကသ့ၣ်ညါဝဲဒၣ် ကစၢ်ယွၤ အတၢ်ဆိၣ်ဂ့ၤပှၤ, ဒီးဒ်န့ၣ်အသိးန့ၣ် ကမ့ၢ်က့ၤ ပတၢ်လုၢ်ဒိၣ်ပှ့ၤဒိၣ်, မ့ၢ်ကလၢပဆၢဒိးန့ၢ်ဘၣ် တၢ်လုၢ်ဒိၣ်ပှ့ၤဒိၣ်ဝဲအံၤ, အဝဲန့ၣ် ပမ့ၢ်သ့ၣ်ညါကစၢ်ယွၤမး ပကမ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်လၢကစၢ်ယွၤအမဲာ်ညါတကးဘၣ်, ပကမၤဖျါထီၣ်ကစၢ်ယွၤအလၤကပီၤန့ၣ်လီၤ. အဃိသတးန့ၣ် လၢတၢ်ဂ့ၢ်ဝဲအံၤအဃိသတးန့ၣ် ပဝဲသ့ၣ်တဖၣ် ပကဘၣ်နၢ်ပၢၢ် ပကဘၣ်နၢ်ပၢၢ်လၢယွၤအတၢ်သးကညီၤန့ၣ် တမ့ၢ်တၢ်လၢအဘၣ်ထွဲဒီး ပကစၢ်ဒၣ်ပဝဲ ပတၢ်ဖံးတၢ်မၤ ပမၤလၢပဂံၢ်ပဘါဒီး ပကစၢ်ဒၣ်ပဝဲ ပတၢ်ထံၣ်လီၤပသး ပလုၢ်ပပှ့ၤဘၣ်. ယွၤအတၢ်သးကညီၤန့ၣ် တမ့ၢ်တၢ်ဝဲအံၤဘၣ်. အဃိသတးန့ၣ်န့ၣ် ပနၢ်ပၢၢ်အဃိသတးန့ၣ်န့ၣ် ခီဖျိလၢ ပနၢ်ပၢၢ်ယွၤအတၢ်သးကညီၤအဃိသတးန့ၣ် တလိၣ်လၢၤလၢ ပပာ်ဖျါပလုၢ်ပပှ့ၤဘၣ်, တလိၣ်လၢၤလၢ ပပာ်ကဖိလိပသးလၢၤဘၣ်. တၢ်ခံခါတခါန့ၣ် တလိၣ်လၢၤလၢပအိၣ်ဒၣ်လီၤလၢတၢ်ပီၢ်ယၢ်သးအုးလီၤသးအပူၤဘၣ်. You don't have to wallow in your mistake. တဘျီတခီၣ်န့ၣ် တၢ်မၤသးဒီးပှၤနီၤ, ခီဖျိလၢပမၤတၢ်ကမၣ်တၢ်အဃိသတးန့ၣ် ပသူၣ်အုးသးအုးလီၤ ပအိၣ်လီၤလၢတၢ်တခါအံၤအပူၤလီၤ. တၢ်မၤကမၣ်တခါန့ၣ် ထုးဃၢဃာ်ပသးလီၤ. လၢပအိၣ်လၢ ပတၢ်ကမၣ်အပူၤလၢၤဘၣ်. ပကမ့ၢ်ဘၣ်ကွၢ်က့ၤနီၤ တၢ်လၢပှၤကညီန့ၣ် ပမၤကမၣ်ဘၣ်တၢ်ကိးဂၤဒဲးလီၤ. ပမ့ၢ်တ့ၢ်ပှၤတၢ်ဒဲးဘးဖိကိးဂၤဒဲးလီၤ. ဘၣ်ဆၣ်န့ၣ် ပဘၣ်သ့ၣ်ညါလၢယွၤတၢ်သးကညီၤအဃိန့ၣ် တလိၣ်လၢၤလၢ ပအိၣ်လၢၤလၢ ပတၢ်ကမၣ်အပူၤလၢၤဘၣ်. တလိၣ်လၢၤလၢပအိၣ်လၢပတၢ်အိၣ်မူလၢအလီၢ်လံၤအပူၤ, တလိၣ်လၢပလီၤဘျၢကွံာ်လၢၤဖဲန့ၣ်လၢၤဘၣ်. ပသ့စီကွံာ်အီၤသ့, ပမၤဟါမၢ်အီၤကွံာ်အီၤသ့, ခီဖျိလၢတၢ်မနုၤလဲၣ်န့ၣ် ပကဘၣ်ပီၢ်ယၢ်လီၤက့ၤပသး, ဒီးပကဘၣ်တူၢ်လိာ်ဒီးသ့ၣ်ညါပကစၢ်ခရံာ်. အဝဲန့ၣ် ပမ့ၢ်မၤဒ်န့ၣ်န့ၣ် ပတအိၣ်လၢၤလၢတၢ်ကမၣ်တၢ်ဒဲးဘးအပူၤလၢၤဘၣ်. ပမ့ၢ်အဃိသတးန့ၣ်န့ၣ် လၢတၢ်အံၤအဃိန့ၣ် ပဘၣ်သ့ၣ်ညါ ခီဖျိလၢပသ့ၣ်ညါပီၢ်ယၢ်လီၤက့ၤပသး, ပသ့ၣ်ညါတူၢ်လိာ်ကစၢ်ခရံာ်အဃိသတးန့ၣ်န့ၣ် ပတၢ်အိၣ်မူလၢအပူၤကွံာ်တဖၣ်, ပတၢ်ကမၣ်လၢပမၤအီၤသ့ၣ်တဖၣ်န့ၣ် တမ့ၢ်တၢ်လၢအတုၤအိၣ် ဟဲမၤဘၣ်ဒိ ပတၢ်အိၣ်မူဆူမဲာ်ညါလၢၤဘၣ်. ခီပညီန့ၣ် ပတၢ်လၢပလဲၤ ပမၤကမၣ်တ့ၢ်အီၤသ့ၣ်တဖၣ်န့ၣ် အခဲအံၤန့ၣ် ဟဲ သက်ရောက် တသ့ဘၣ်မ့ၢ်နီၤ, သက်ရောက်မှု မရှိဘူးပေါ့နော်. ပတၢ်အိၣ်မူဆူမဲာ်ညါခီဂီၢ်န့ၣ် ပကဘၣ်အိၣ်လၢတၢ်သဘျ့န့ၣ်လီၤ. ဒီးပမ့ၢ်ကွၢ်က့ၤလၢပတၢ်အိၣ်မူတၢ်ဖံးတၢ်မၤအပူၤန့ၣ်န့ၣ် ကစၢ်ယွၤန့ၣ် ပကထံၣ်ဘၣ် အဝဲ လၢအတၢ်မၤတဃုထၢထီၣ်ပှၤကညီလၢ အလၢအပှဲၤလၢတၢ်ခဲလၢာ်အပူၤဘၣ်. ပသ့ၣ်ညါလီၤ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်လီၤ. အဝဲဃုထၢထီၣ်ဝဲပကစၢ်ခရံာ်အီၤဒ်န့ၣ်နီၤ, ပှၤလၢပှဲၤထီၣ်ကစၢ်ခရံာ်ဒ်တအိၣ်နီတဂၤဘၣ်. ဘၣ်ဆၣ်ပမ့ၢ်ကွၢ်လၢပှၤဟီၣ်ခိၣ်ဖိပှၤကညီအကျါ အဝဲဃုထၢထီၣ်ဝဲန့ၣ်နီၤ, ပကထံၣ်ဘၣ်တမ့ၢ်ထဲပှၤလၢအလၢအပှဲၤခဲလၢာ်မး အဝဲဃုထၢဝဲဘၣ်နီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် ပကထံၣ်ဘၣ်လီၤ. စီၤယၤကိာ် အဝဲ အတၢ်အိၣ်မူအတၢ်မၤန့ၣ် ပကသ့ၣ်ညါဘၣ်လဲၣ်နီၤ, မၤဝဲဒၣ်တၢ်မနုၤ တၢ်လီတၢ်ဝ့ၤအတၢ်မၤ, အဝဲန့ၣ် အဝဲမၤဘၣ်တၢ်ဂံၢ်စၢ်ဘါစၢ်အိၣ်, ဒီးဒ်န့ၣ်အသိး စီၤယိၤနါစ့ၢ်ကီး တလၢတပှဲၤဘၣ်, အဝဲမ့ၢ်ပှၤလၢအိၣ်ဒီးတၢ်သးဒ့ဒီ, ဒီးဒ်န့ၣ်အသိးမ့ၢ်ပှၤတဂၤလၢအပျံၤတၢ်, ဒီးဒ်န့ၣ်အသိးန့ၣ် နီၢ်မၤသးစ့ၢ်ကီး အဝဲန့ၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီထီဘိလီၤ. အတၢ်ဂံၢ်စၢ်ဘါစၢ်အိၣ်, ဒီးပမ့ၢ်ကွၢ်ပှၤၡၤမရံမုၣ်လၢအဝဲအိၣ်တဆီဘၣ်တဆီသ့ၣ်တဖၣ်, အအံၤစ့ၢ်ကီးန့ၣ် မ့ၢ်တၢ်လၢအမၤကမၣ်တ့ၢ်ဝဲ, ဒီးစီၤပ့းတရူးစ့ၢ်ကီး ပသ့ၣ်ညါဘၣ်လၢမ့ၢ်ပှၤလၢအသးချ့ အသးဒိၣ်အသးအၢ, ပှၤဒ်အံၤစ့ၢ်ကီးန့ၣ် ကစၢ်ယွၤသူအီၤကလီၤ. ဒီးပမ့ၢ်ကွၢ်က့ၤ စီၤမိၤၡ့ဒီးစီၤဒၤဝံး ဒီးစီၤပီလူးသ့ၣ်တဖၣ် အဝဲသ့ၣ်အတၢ်အိၣ်မူအပူၤကွံာ်န့ၣ် တုၤဒၣ်လဲာ် မၤသံဘၣ်ပှၤကညီသ့ၣ်တဖၣ်အိၣ်ဝဲဒၣ်လီၤ. အဃိသတးန့ၣ် ပကထံၣ်ဘၣ်လၢ လံာ်စီဆှံပူၤ ဘၣ်တၢ်ပာ်ဖျါအီၤသ့ၣ်တဖၣ်အံၤန့ၣ် မ့ၢ်ပှၤလၢအအိၣ်ဒီးတၢ်ဂံၢ်စၢ်ဘါစၢ်မၤကမၣ်ဘၣ်တၢ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤသူအီၤလၢ အတၢ်ဖံးတၢ်မၤအပူၤန့ၣ် ပကထံၣ်ဘၣ်န့ၣ်လီၤ. အဃိသတးန့ၣ်န့ၣ် ပကဘၣ်သ့ၣ်ညါနီၤ တၢ်ဂ့ၢ်တၢ်ကျိၤ တအိၣ်ဘၣ်လၢကစၢ်ယွၤတဃုထၢထီၣ်ပှၤလၢအတၢ်မၤအပူၤဘၣ်လီၤ. အခီပညီန့ၣ် တၢ်ဂ့ၢ်တၢ်ကျိၤတအိၣ်ဘၣ်. ပမ့ၢ်တဲလၢအခီပညီန့ၣ် တၢ်ဂ့ၢ်တၢ်ကျိၤအိၣ်ဝဲဒၣ် လၢပှၤကိးဂၤဒဲးလၢကစၢ်ယွၤဃုထၢထီၣ်အီၤလၢအတၢ်မၤအပူၤလီၤ. အဃိသတးန့ၣ်န့ၣ် ပဝဲသ့ၣ်တဖၣ်ကိးဂၤဒဲးန့ၣ် ပမၤကစၢ်ယွၤအတၢ်မၤသ့ဝဲဒၣ်လၢပလီၢ်ပကျဲပသနၢၣ်ဒၣ်ဝဲစုာ်စုာ်န့ၣ်လီၤ. တလိၣ်လၢပသးအုးလီၤ ပသးလီၤလၢပတၢ်ဒဲးဘးအပူၤ, ပအိၣ်ဒၣ်လီၤလၢပတၢ်ကမၣ် တၢ်သးတမုာ်အပူၤ တၢ်ပီၢ်ယၢ်လီၤအသးအပူၤဘၣ်. အလီၢ်အိၣ်လၢပဝဲသ့ၣ်တဖၣ်န့ၣ် ခီဖျိလၢပသ့ၣ်ညါလီၤပသး ပတအိၣ်လၢၤဘၣ်အဃိန့ၣ် ပသ့ၣ်ညါကစၢ်ယွၤအတၢ်သးကညီၤ. အဃိသတးန့ၣ် ပဝဲသ့ၣ်တဖၣ် ပအိၣ်မူဆူမဲာ်ညါသ့, ပမၤကစၢ်ယွၤအတၢ်မၤသ့, လၢပအိၣ်မူဒ်ကစၢ်ယွၤအတၢ်ဘၣ်သးအတၢ်သိၣ်တၢ်သီ လၢယွၤအကျဲကပူၤန့ၣ် ပအိၣ်မူဆူမဲာ်ညါခီသ့ဝဲဒၣ် ပအိၣ်မူသဘျ့ဒီး ပမၤကစၢ်ယွၤအတၢ်မၤသ့ဝဲဒၣ်န့ၣ်လီၤ. အဝဲအံၤန့ၣ် တၢ်နီၤဖးတၢတခါလၢ အဲၣ်ဒိးဟ့ၣ်ဘၣ်လၢပတၢ်အိၣ်မူဆူမဲာ်ညါခီန့ၣ် ပသုတမ့ၢ်ပှၤလၢ ပာ်ဖျါပတၢ်လုၢ်တၢ်ပှ့ၤဘၣ်, ပလုၢ်ပပှ့ၤဘၣ်, ဒီးဒ်န့ၣ်အသိးန့ၣ် ပသုတအိၣ်လၢၤလၢ ပတၢ်ကမၣ်တၢ်ဒဲးဘးသးအုးလီၤလၢ ပတၢ်ကမၣ်တၢ်ဒဲးဘးအပူၤလၢၤဘၣ်. ပအိၣ်မူသဘျ့ ဒီးပမၤကစၢ်ယွၤအတၢ်မၤသ့, ပအိၣ်မူအဂ့ၤကတၢၢ်သ့, အိၣ်မူပာ်ဖျါယွၤအလၤကပီၤသ့န့ၣ်လီၤ. ဒီးတၢ်ခံခါတခါ, တၢ်နီၤဖးခံခါတခါအံၤန့ၣ် တဲဝဲဒၣ် Don't waste your pain. တဘၣ်မၤလၢာ်ဂီၤတၢ်ဆၢကတီၢ် တၢ်အိၣ်သးလၢပတၢ်တူၢ်ဘၣ်ခီၣ်ဘၣ်, ပတၢ်သးဘၣ်ဖှီၣ်သ့ၣ်တဖၣ်အပူၤတဂ့ၤ, တဘၣ်အိၣ်လၢၤဖဲန့ၣ်တဂ့ၤ. ပမ့ၢ်ဘၣ်ကွၢ်နီၤ, ပဝဲသ့ၣ်တဖၣ်လၢပတၢ်အိၣ်မူအပူၤန့ၣ် အလီၢ်အိၣ်လၢ ပကဘၣ်ဟ့ၣ်ခီဟ့ၣ်နီၤပှၤဂၤ, ပကဘၣ်သူ တၢ်မနုၤလဲၣ်န့ၣ် ပကဘၣ်သူတၢ်မၤလိလၢ တၢ်မၤလိအဂ့ၤလၢ ပဒိးန့ၢ်ဘၣ်အီၤလၢပတၢ်အိၣ်မူပတၢ်လဲၤခီဖျိအခၣ်သ့ၣ်တဖၣ်အပူၤ, အလီၢ်အိၣ်လၢပကဘၣ်သူက့ၤအီၤ, ပမ့ၢ်အိၣ်မူဒ်န့ၣ်န့ၣ် ကစၢ်ယွၤကဆိၣ်ဂ့ၤပှၤ, ပကဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်ယွၤအအိၣ်အဆၣ်တဖၣ်အဆၣ်န့ၣ်လီၤ. ခီပညီန့ၣ်န့ၣ် တဲလၢ ပဝဲသ့ၣ်တဖၣ် ပတၢ်လဲၤခီဖျိအပူၤန့ၣ်န့ၣ် အဂ့ၤကအိၣ် အအၢကအိၣ် ပမၤဘၣ်တၢ်ဒဲးဘးကအိၣ် ပဘၣ်ပီၢ်ယၢ်လီၤက့ၤပသးလီၤ. အဃိသတးန့ၣ် လၢတၢ်သ့ၣ်တဖၣ် တၢ်လဲၤခီဖျိသ့ၣ်တဖၣ်အပူၤန့ၣ် ပကဘၣ်ဟံးန့ၢ်တၢ်မၤလိလၢအဂ့ၤ, ဘျီဒ်န့ၣ် တၢ်လၢပတၢ်လဲၤခီဖျိအပူၤန့ၣ် ပဟံးန့ၢ်တၢ်မၤလိအံၤန့ၣ် အလီၢ်အိၣ်လၢပကဘၣ်ဒုးသ့ၣ်ညါပှၤဂၤ, ဒီးဟ့ၣ်ခီဟ့ၣ်နီၤပှၤဂၤ, နဲၣ်က့ၤပှၤဂၤအကျဲ, အဝဲအံၤန့ၣ်မ့ၢ်တၢ်ဘၣ်ကစၢ်ယွၤအသး, ဒီးကစၢ်ယွၤကဆိၣ်ဂ့ၤပှၤလၢပတၢ်အိၣ်မူအပူၤန့ၣ်လီၤ. ပမ့ၢ်ကွၢ်တၢ်ဒိလၢလံာ်စီဆှံအပူၤန့ၣ် စီၤပီလူး ပကထံၣ်ဘၣ်အဝဲအတၢ်အိၣ်မူန့ၣ် ဘၣ်သဂၢၢ်ဘၣ်ဒီးတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် နးနးကျံၤကျံၤလီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ အဝဲမၤယွၤအတၢ်, ကစၢ်ယွၤသူအီၤလၢ အတၢ်ဖံးတၢ်မၤအပူၤလၢတၢ်လီၢ်အါပူၤအါတီၤန့ၣ်လီၤ. ပကထံၣ်ဘၣ်လၢအဝဲန့ၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲန့ၣ် ကဘီန့ၣ်လီၤဘျၢကွံာ်န့ၢ်အီၤ, ဒီးဒ်န့ၣ်အသိးန့ၣ်နီၤ ဘၣ်တၢ်တီၢ်အီၤဝ့ၤအီၤ, ဒီးဘၣ်တၢ်ဟံးန့ၢ်အီၤလၢတမျၢ်သ့ၣ်တဖၣ်, တၢ်ဟံးန့ၢ်အတၢ်ဖိတၢ်လံၤခဲလၢာ်, ဒီးဒ်န့ၣ်အသိးန့ၣ် ပကထံၣ်ဘၣ်လၢနီၤ တဘျီတခီၣ်န့ၣ်နီၤ တၢ်အီၣ်တအိၣ် ထံတအိၣ် နိတအိၣ် ကအီၣ်ကအီတၢ်တအိၣ်ဘၣ်, ဒီးဒ်န့ၣ်အသိးန့ၣ် တဘျီတခီၣ်န့ၣ်နီၤ ဘၣ်ကိးမံကိးဂဲၤလၢအါနံၤအါသီအတီၢ်ပူၤ ဒ်န့ၣ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ် အဝဲအတၢ်အိၣ်မူန့ၣ် ပမ့ၢ်တဲလၢပကျိာ်န့ၣ် တၢ်အိၣ်မူအတၢ်လဲၤခီဖျိန့ၣ် ခးဝဲဒၣ် အိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်န့ၣ် ကစၢ်ယွၤသူအီၤ ဒ်သိးကမၤတၢ်သးခုကစီၣ်အတၢ်မၤ လၢဝ့ၢ်ရိမ့ၤအဘီအမုၢ်ဒီတခါညါအပူၤန့ၣ် ကစၢ်ယွၤသူဘၣ်အီၤန့ၣ်လီၤ. ဒီးပမ့ၢ်သံကွၢ်အီၤတုၤဒၣ်လဲာ် ဘၣ်မနုၤအဃိနတူၢ်တၢ်ဖှီၣ်တၢ်ယာ်တၢ်ကီတၢ်ခဲလဲၣ်, ပှၤမ့ၢ်သံကွၢ်ဘၣ်ပူၤစီၤပီလူးန့ၣ် အဝဲကစံးဆၢဝဲဒၣ်လၢ ယအဲၣ်ဒိးဆှၢပှၤကညီသ့ၣ်တဖၣ်ဆူ ကစၢ်ယွၤအအိၣ်အဃိလီၤ. ဘၣ်တဘၣ်အဝဲကစံးဆၢဝဲဒ်န့ၣ်လီၤ. အဃိသတးန့ၣ် ပကသ့ၣ်ညါဘၣ်န့ၣ် စီၤပီလူးန့ၣ် အတၢ်အိၣ်မူအတၢ်လဲၤခီဖျိ မ့ၢ်ကီခဲဘၣ်ဆၣ်သနာ်က့ မ့ၢ်ခးဘၣ်ဆၣ်သနာ်က့န့ၣ် အဝဲမၤစၢၤပှၤကညီအါမးန့ၣ်လီၤ. အိၣ်ဒီးတၢ်မၤစၢၤပှၤကညီအါမးန့ၣ်လီၤ. 2 ကရံၣ်သူးအဆၢဒိၣ် 4 အဆၢဖိ 15 န့ၣ် တဲဝဲဒၣ် အဂ့ၢ်ဒ်အံၤ, တၢ်ခဲလၢာ်မ့ၢ်လၢသုဂီၢ်, ဒ်သိးတၢ်အဘျုးအဖှိၣ်လၢအအါထီၣ်လၢပှၤအါဂၤအဃိ, ကဒုးအါထီၣ်တၢ်စံးထီၣ်ပတြၢၤတၢ်အဘျုးအဖှိၣ်လၢယွၤအလၤကပီၤအဂီၢ်န့ၣ်လီၤ. အဃိသတးန့ၣ်န့ၣ် တၢ်လၢ ပလဲၤခီဖျိဘၣ်တၢ်မၤလိလၢအန့ၣ်သ့ၣ်တဖၣ် တၢ်ခဲလၢာ်အံၤန့ၣ် မ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤလီၤ. ဒီးပကဘၣ်ဟ့ၣ်ခီဟ့ၣ်နီၤလၢပှၤအါဂၤ, ဒီးကကဲထီၣ်တၢ်ဘျုးတၢ်ဖှိၣ်လၢပှၤအါဂၤ, ဒီးဒ်န့ၣ်အသိးတကးဘၣ် မ့ၢ်တၢ်စံးဘျုးစံးထီၣ်ပတြၢၤ ကစၢ်ယွၤမၤလၤမၤကပီၤစ့ၢ်ကီး ကစၢ်ယွၤန့ၣ် လံာ်စီဆှံတဆၢအံၤ ဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. အဃိသတးန့ၣ်န့ၣ် ပမ့ၢ်ကွၢ် ဒ်စီၤပီလူးအတၢ်လဲၤခီဖျိကီခဲအသိးန့ၣ် ပဝဲသ့ၣ်တဖၣ်န့ၣ် တမ့ၢ်လၢပတၢ်ကကီကခဲထဲန့ၣ်ဘၣ်. ဘၣ်ဆၣ်သနာ်က့ဒ် တၢ်ကီတၢ်ခဲဒ်ကအိၣ်ဝဲဒၣ် တဂၤတမံၤတဂၤတမျိုး ကအိၣ်ဝဲန့ၣ်လီၤ. အဃိသတးန့ၣ်န့ၣ် ဒ်သိးမ့ၢ်ကတၢ်ဟ့ၣ်ဂံၢ်ဟ့ၣ်ဘါအသိးလီၤ. အဃိသတးန့ၣ်န့ၣ် ပတၢ်တူၢ်ဘၣ်ခီၣ်ဘၣ်တၢ်ကီတၢ်ခဲတၢ်သးဘၣ်ဖှီၣ်သ့ၣ်တဖၣ်အံၤန့ၣ် သုတကဲထီၣ်တၢ်ကလီကလီတဂ့ၤအဂီၢ်န့ၣ် လၢတၢ်လဲၤခီဖျိအံၤအပူၤန့ၣ် ပကဟံးန့ၢ်တၢ်မၤလိဒီး ပကဆိးကါအီၤ ဒီးပကဆိးကါအီၤ ဒီးပကသူအီၤလၢပှၤဂၤအဂီၢ်တက့ၢ်. ပကဟ့ၣ်ခီဟ့ၣ်နီၤပှၤဂၤအဂီၢ်တက့ၢ်. ဒ်န့ၣ်အသိးန့ၣ် ပကထံၣ်ဘၣ်လၢပတၢ်အိၣ်မူအပူၤန့ၣ် ပကကွၢ်ဆၢၣ်မဲာ်ဘၣ်တၢ်အိၣ်ဝဲဒၣ် ဒ်သိးမ့ၢ်ကပတဲလီၤ အဝဲအံၤန့ၣ်န့ၣ် မ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤလီၤ. အဃိသတးန့ၣ်န့ၣ် တၢ်ကီတၢ်ခဲသၢကလုာ် လၢပကမၤစၢၤပှၤကညီအဂီၢ် ပှၤဂၤအဂီၢ် လၢကစၢ်ယွၤအတၢ်ဟ့ၣ်သးကညီၤပှၤန့ၣ် အိၣ်ဝဲဒၣ်သၢကလုာ်န့ၣ်လီၤ. တၢ်တၢတခါန့ၣ် တဲဝဲဒၣ် self-imposed suffering ခီပညီန့ၣ် မိမိကိုယ်ကို ပြန်ပေးသော ဆင်းရဲခြင်း တၢ်ကီတၢ်ခဲလၢပကစၢ်ဒၣ်ပဝဲဒုးအိၣ်ထီၣ်အီၤ, ဒီးတၢ်ခံခါတခါန့ၣ် innocent suffering အဝဲန့ၣ် တၢ်ကီတၢ်ခဲလၢတၢ်ကမၣ်တအိၣ်ဘၣ်, တၢ်တူၢ်ဘၣ်ခီၣ်ဘၣ်လၢတၢ်ကမၣ်တအိၣ်ပူၤ, တၢ်သၢခါတခါန့ၣ် redemptive suffering အဝဲန့ၣ် တၢ်အုၣ်က့ၤခီၣ်က့ၤတၢ်အတၢ်တူၢ်ဘၣ်ခီၣ်ဘၣ်, ပကထံၣ်ဘၣ်လၢ တၢ်ကီတၢ်ခဲသၢခါအံၤန့ၣ် ပမ့ၢ်ဆိကမိၣ်န့ၣ် ကအိၣ်ဒီးပှၤကိးဂၤဒဲးလီၤ. ကအိၣ်ဒီးပှၤကိးဂၤ လၢတၢ်သၢခါအံၤအပူၤန့ၣ် ပကဘၣ်ဟံးန့ၢ်တၢ်မၤလိဒီး ပကဘၣ်ဟ့ၣ်ခီဟ့ၣ်နီၤပှၤညီန့ၣ်လီၤ. တၢ်တၢတခါ ပမ့ၢ်ဆိကမိၣ်ထီၣ်က့ၤန့ၣ် ကမ့ၢ်တၢ်လၢ self-imposed suffering န့ၣ် မိမိကိုယ်ကို ပြန်ပေးသော ဆင်းရဲခြင်း တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ခီဖျိလၢပကစၢ်ဒၣ်ပဝဲအဃိ ပမၤတၢ်အဃိ ပကစၢ်ဒၣ်ဝဲပမၤအဃိန့ၣ် ကဲထီၣ်တၢ်ကီတၢ်ခဲလၢပဂီၢ်န့ၣ် အိၣ်ဝဲဒၣ်န့ၣ်လီၤ. ခီပညီန့ၣ် တဘျီတခီၣ်န့ၣ် ပမၤကမၣ်တၢ်, ပကစၢ်ဒၣ်ဝဲပမၤကမၣ်တၢ်ဝံၤဘျီဒ်န့ၣ် တၢ်ကမၣ်ဝဲန့ၣ် ဟဲပိာ်ထွဲထီၣ်အခံလၢ တၢ်ကီတၢ်ခဲ ပြဿနာ သ့ၣ်တဖၣ်, တၢ်သ့ၣ်တဖၣ်အံၤ အဝဲန့ၣ်န့ၣ်မ့ၢ်ဒၣ် self-imposed suffering လီၤ. ဒီးဒ်န့ၣ်အသိးန့ၣ် တဘျီတခီၣ်န့ၣ် ပှၤတနီၤနီၤန့ၣ်ကအိၣ်ဝဲဒၣ် လၢသတးအိၣ်မူပူၤန့ၣ် သးအီတၢ်အပူၤ လၢတၢ်အီၣ်တၢ်အီန့ၣ် သးအီၣ်ထဲအဂ့ၤကတၢၢ် အဘဲကတၢၢ် အဝံၣ်ကတၢၢ်လီၤ. ဂ့ၤကတၢၢ်ဘၣ်ဆၣ်သနာ်က့န့ၣ် တၢ်အဂ့ၤကတၢၢ်အံၤန့ၣ် တဘျီတခီၣ်န့ၣ် ကဲထီၣ်က့ၤလၢတၢ်ဆူးတၢ်ဆါသ့ဝဲဒၣ်. အဃိသတးန့ၣ်န့ၣ် တၢ်တူၢ်ဘၣ်ခီၣ်ဘၣ်အံၤန့ၣ် မ့ၢ်ဒၣ်ပကစၢ်မၤလီၤ. ဒီးဒ်န့ၣ်အသိးန့ၣ် တဘျီတခီၣ်န့ၣ် ပတဲလၢပကဃုထၢမၤတၢ်ထဲအဂ့ၤကတၢၢ်အဘၣ်ကတၢၢ်လီၤ. ဘၣ်ဆၣ်န့ၣ် တၢ်အဂ့ၤကတၢၢ်ဘၣ်ကတၢၢ်န့ၣ် တလီၤပလိာ်ဒီး တၢ်လၢပခိၣ်ပဃၢၤအဃိသတးန့ၣ် ကဲထီၣ်တၢ်ကီတၢ်ခဲစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် self-imposed suffering လၢ တၢ်ကီတၢ်ခဲလၢ ဟဲဒုးအိၣ်ထီၣ်ဒၣ်လၢ ပကစၢ်ပဝဲလီၤ. ဟဲဒုးအိၣ်ထီၣ်ဒၣ်ပနီၢ်ကစၢ် ဒီးတၢ်ခံခါတခါန့ၣ် innocent suffering, innocent suffering န့ၣ် အဝဲမ့ၢ်တၢ်လၢအဘၣ်ဃးဒီး ပကစၢ်, အဘၣ်ဃးဒီးပကစၢ် ဒီး ပှၤမၤ ဘၣ်ဃးဒီးလၢပကစၢ်လီၤ. ဘၣ်ဆၣ်န့ၣ် တမ့ၢ်လၢပကစၢ်ပမၤဘၣ်. ခီဖျိလၢပှၤဂၤမၤအဃိသတး, ခီဖျိပှၤဂၤအတၢ်မၤတၢ်အဃိသတးန့ၣ် ပတူၢ်ဘၣ်ခီၣ်ဘၣ်တၢ်. အဝဲအံၤန့ၣ်န့ၣ် ပမ့ၢ်ဆိကမိၣ်န့ၣ် ဒ်သိးတဘျီတခီၣ်န့ၣ် ပှၤစူးကွံာ်ညိကွံာ်ပှၤ, အခီပညီန့ၣ် ဒ်သိးပှၤလဲၤကပာ်ကွံာ်ပှၤ ပှၤတကနၣ်ဃုာ်ပှၤ မ့ၢ်ဒ်အံၤအခါဆိုရင် ပသးတမုာ်ဘၣ်, ပတူၢ်ဘၣ်ခီၣ်ဘၣ်လီၤ. ဒီးဒ်န့ၣ်အသိး ပှၤသမၢကွံာ်ပှၤ, ဒီးဒ်န့ၣ်အသိးန့ၣ် ပှၤမ့ၢ်လံၣ်အီၣ်လီအီၣ်ပှၤ, အဝဲတမ့ၢ်ပှၤမၤဖဲန့ၣ် ပတၢ်ကမၣ်တအိၣ်ဖဲန့ၣ် ပတူၢ်ဘၣ်ခီၣ်ဘၣ်တၢ်. တၢ်ဒ်အံၤသ့ၣ်တဖၣ်န့ၣ် မ့ၢ်တၢ်ပတူၢ်ဘၣ်ခီၣ်ဘၣ်တၢ်လၢပှၤဂၤအဃိ, တမ့ၢ်လၢပတၢ်ကမၣ်အဃိဘၣ်. ဒီးတၢ်တူၢ်ဘၣ်ခီၣ်ဘၣ်သၢခါတခါအံၤန့ၣ် မ့ၢ်တၢ်တူၢ်ဘၣ်ခီၣ်ဘၣ်လၢအဒိၣ်အထီတခါလီၤ. အဝဲန့ၣ် တၢ်တူၢ်ဘၣ်ခီၣ်ဘၣ်ဒ်သိး ပှၤကဒိးန့ၢ်တၢ်အုၣ်က့ၤခီၣ်က့ၤ redemptive suffering မ့ၢ်ဝဲဒၣ် တၢ်တူၢ်ဘၣ်ခီၣ်ဘၣ်ကွၢ်ဆၢၣ်မဲာ်ဒီးတၢ်တူၢ်ဆါဟ့ၣ်လီၤသးလၢပှၤဂၤအဂီၢ်, အဝဲအံၤန့ၣ်ပသ့ၣ်ညါလီၤ. ပကထံၣ်ဘံဖျိဖျိဖျါဖျါ မ့ၢ်ဝဲဒၣ်ပကစၢ်ခရံာ်အနီၢ်ကစၢ်ဒၣ်ဝဲ မၤတ့ၢ်တၢ်ဝဲအံၤဒ်လီၤ. အဝဲတူၢ်တၢ်လၢပဂီၢ်, တူၢ်ဆါအသးလၢပဂီၢ် ဟ့ၣ်လီၤကွံာ်အသးလၢပဝဲသ့ၣ်တဖၣ် ပှၤဟီၣ်ခိၣ်ဖိအဂီၢ်န့ၣ်လီၤ. ကစၢ်ခရံာ်န့ၣ်တကြၢးကၢကီၢ်လၢကဘၣ်တူၢ်သံအသးလၢပှၤဟီၣ်ခိၣ်ဖိအဂီၢ်ဘၣ်. ဘၣ်ဆၣ်န့ၣ် အဝဲတူၢ်ဆါသးဟ့ၣ်လီၤသးလၢပှၤဟီၣ်ခိၣ်ဖိဒီး အုၣ်က့ၤခီၣ်က့ၤ ပှ့ၤက့ၤပဝဲသ့ၣ်တဖၣ်လၢ တၢ်ဒဲးဘးအကုၢ်အလီၢ်အဃိန့ၣ် ပကသ့ၣ်ညါဘၣ်လၢ ခီဖျိလၢတၢ်ဟ့ၣ်လီၤသးအံၤအဃိသတးန့ၣ်န့ၣ် တၢ်လဲၤဆူမူခိၣ်ဘီမုၢ်အကျဲန့ၣ် ဘၣ်အိးထီၣ်အသးလၢပဝဲသ့ၣ်တဖၣ်ပဂီၢ်န့ၣ်လီၤ. တၢ်တူၢ်ဆါခီၣ်ဆါအသးလၢ တၢ်အုၣ်က့ၤခီၣ်က့ၤအဝဲအံၤန့ၣ် ပကသ့ၣ်ညါဘၣ်လၢ မ့ၢ်တၢ်လၢအဒိၣ်အထီတခါန့ၣ်လီၤ. ဒ်အံၤအသိးလီၤ ပဝဲသ့ၣ်တဖၣ်လၢပတၢ်အိၣ်မူအပူၤန့ၣ် ပမ့ၢ်ဟ့ၣ်လီၤသးတူၢ်ဆါခီၣ်ဆါဘၣ်ဖုးပသးန့ၣ် ကစၢ်ယွၤကသူပတၢ်တူၢ်ဘၣ်ခီၣ်ဘၣ်ဝဲအံၤ တၢ်တူၢ်ဆါခီၣ်ဆါတၢ်မၤလိဝဲအံၤ ဒီးကဟ့ၣ်ပဝဲဒၣ်သ့ၣ်တဖၣ်တၢ်မုၢ်လၢ်လၢပတၢ်အိၣ်မူဆူမဲာ်ညါခီဒီး ကကူစါယါဘျါမၤဘၣ်လီၤဘၣ်စးက့ၤ ပတၢ်ဆူးတၢ်ဆါလၢနီၢ်ခိနီၢ်သး ပတၢ်ကီတၢ်ခဲလၢနီၢ်ခိနီၢ်သးသ့ၣ်တဖၣ်န့ၣ်လီၤ. ဘၣ်ထွဲဒီးတၢ်အဒိအံၤနီၤ လၢပကဘၣ်တူၢ်ဆါခီၣ်ဆါသးန့ၣ် မ့ၢ်တဲတၢ်အဒိန့ၣ်နီၤ ပှၤတဂၤဂၤလၢကဘၣ်ဒ့ဝၤလံခံ ခဲအံၤ တၢ်လၢဒ့ဝၤလံခံန့ၣ် ပနၢ်ပၢၢ်ဝဲလီၤ. ပတၢ်ဖံးတၢ်မၤန့ၣ် ဆူ ဒီးပကဘၣ်ဟ့ၣ်က့ၤတိၢ်စ့အိၣ်စ့ၢ်ကီး တိၢ်တအိၣ်လၢၤဘၣ်ဘျီန့ၣ် ပှၤကဟဲသ့က့ၤပတၢ်ဖံးတၢ်မၤ တၢ်ဖိတၢ်လံၤ တၢ်လၢအအိၣ်ဒီးပှၤခဲလၢာ် ပှၤဒ်သိးအံၤတဂၤ ပှၤကဒ့ဝၤလံခံဆဲးဆဲးဒီး ပှၤလၢ အဒ့ဝၤလံခံဝံၤ ပှၤလၢတူၢ်ဘၣ်ခီၣ်ဘၣ်တ့ၢ်လံတၢ်ဝဲအံၤ ဖှီၣ်လီၤယာ်လီၤဝံၤ ပှၤခံဂၤအံၤ ပမ့ၢ်ထိၣ်သတြီၤအီၤန့ၣ် မ့ၢ်ပှၤဟ့ၣ်တၢ်မၤစၢၤကသ့ဖဲလဲၣ်တဂၤလဲၣ် ပဆိကမိၣ်သ့လီၤ. အဝဲတၢ်လဲၤခီဖျိအဃိသတးန့ၣ် ဟ့ၣ်ပှၤတၢ်မၤစၢၤသ့လံ. မ့မ့ၢ်ပှၤမုၢ်ကၢၢ်တဂၤဒ်န့ၣ် လၢတၢတဂၤန့ၣ်န့ၣ် အဝဲကခန့်ဘၣ်ဝဲဟဲဆဲးဆဲးဒ်န့ၣ် ဟ့ၣ်ပှၤတသ့ဘၣ်. အဝဲတလဲၤခီဖျိဘၣ်ဒ်အံၤအဃိ ဒီးဒ်န့ၣ်အသိးလီၤ. ပမ့ၢ်ကွၢ်က့ၤ ပှၤလၢအသူကသံၣ်မူၤဘှီးတဂၤ ဒီးပှၤလၢအသူကသံၣ်မူၤဘှီးဒီးအဝဲဖျးဝဲဝံၤ ဆိကတီၢ်ဝဲဝံၤ ပှၤခံဂၤအံၤစ့ၢ်ကီး ပမ့ၢ်ဃ့အီၤတၢ်မၤစၢၤတၢ်ဟ့ၣ်ကူၣ်န့ၣ် ပှၤဟ့ၣ်ပှၤကသ့ဖဲလဲၣ်တဂၤလဲၣ်. မ့ၢ်ဒၣ်လၢပှၤလၢအဖျးဝံၤတဂၤန့ၣ်လီၤ. လဲၤခီဖျိဝဲဝံၤတဂၤန့ၣ် အဝဲဟ့ၣ်ခီဟ့ၣ်နီၤပှၤ ဒုးသ့ၣ်ညါပှၤတၢ်သ့န့ၣ်လီၤ. ဒီးဒ်န့ၣ်အသိး တၢ်ဒိသီတခါန့ၣ် တဲဒၣ် မိၢ်ပၢ်လၢ ဘၣ်လိၣ်ဘၣ်တၢ်မၤစၢၤလၢကဘၣ်ဒုးဒိၣ်ထီၣ်အဖိလၢ ပကတဲလဲၣ် အစုတဂ့ၤခီၣ်တဂ့ၤဘၣ်နီၤ အက့ၢ်အဂီၤတဂ့ၤတဂၤ အဝဲလိၣ်ဘၣ်တၢ်မၤစၢၤ မိၢ်ပၢ်ဒ်အံၤတကလုာ်ဒီး မိၢ်ပၢ်လၢအဒုးဒိၣ်ထီၣ်တ့ၢ်လံဖိလၢအက့ၢ်အဂီၤဂ့ၤတဂ့ၤ အဝဲဒုးဒိၣ်ထီၣ်တ့ၢ်လံဝဲ မိၢ်ပၢ်ခံဒ်ခံကလုာ်န့ၣ် အဝဲဟ့ၣ်ပှၤတၢ်မၤစၢၤ ဟ့ၣ်ပှၤတၢ်သ့ၣ်ညါကသ့ဖဲလဲၣ်တကလုာ်လဲၣ်. ပှၤဟ့ၣ်ပှၤသ့လၢ အဒုးဒိၣ်ထီၣ်တ့ၢ်လံ အဖိသ့ၣ်တဖၣ်န့ၣ်လီၤ. ပှၤသ့ၣ်တဖၣ်အံၤန့ၣ် ပကသ့ၣ်ညါဘၣ်လၢ ပှၤလၢအမၤစၢၤတၢ်သ့ မ့ၢ်ပှၤလၢအတူၢ်ဘၣ်တ့ၢ်တၢ်လီၤ. တၢ်လဲၤခီဖျိအိၣ်တ့ၢ်လံလီၤ. အဃိသတးန့ၣ် အဝဲဟ့ၣ်ပှၤတၢ်မၤလိသ့. အဃိသတးန့ၣ်န့ၣ် ပတဲလၢ တၢ်တူၢ်ဘၣ်ခီၣ်ဘၣ် ခီဖျိလၢတၢ်အုၣ်က့ၤခီၣ်က့ၤပှၤ အုၣ်က့ၤခီၣ်က့ၤပှၤခီဖျိ မၤစၢၤပှၤသ့ မၤစၢၤပှၤခီဖျိလၢအဝဲတူၢ်ဘၣ်တ့ၢ်တၢ်န့ၣ်လီၤ. အဃိသတးန့ၣ် ပကသ့ၣ်ညါဘၣ်လၢ တၢ်လဲၤခီဖျိသ့ၣ်တဖၣ်အပူၤ ပတၢ်အိၣ်မူန့ၣ် ပတၢ်လဲၤခီဖျိအကီအခဲကအိၣ်ကိးဂၤဒဲးလီၤ. ပတၢ်လဲၤခီဖျိသ့ၣ်တဖၣ်အပူၤ ပှၤဂၤဒီးကဲထီၣ်တၢ်ဘျုးတၢ်ဖှိၣ်လၢပှၤဂၤအဂီၢ်သ့ဝဲဒၣ်န့ၣ် ပဝဲသ့ၣ်တဖၣ်ပကဘၣ်သ့ၣ်ညါန့ၣ်လီၤ. အဃိသတးန့ၣ် မ့ၢ်ဝဲဒၣ်တၢ်သၢခါတခါလၢ တၢ်တူၢ်ဘၣ်ခီၣ်ဘၣ်ခဲလၢာ် တၢ်တူၢ်ဘၣ်ခီၣ်ဘၣ်ဒ်သိး ပကဒိးန့ၢ်တၢ်အုၣ်က့ၤခီၣ်က့ၤ အဝဲအံၤန့ၣ်လၢပတၢ်အိၣ်မူပူၤန့ၣ် ပတၢ်လဲၤခီဖျိန့ၣ် ကအိၣ်ဝဲဒၣ်န့ၣ်လီၤ. ပတဘၣ်လဲၤခီဖျိအီၤခီလီတဂ့ၤ ပကဟံးန့ၢ်တၢ်မၤလိ ဒီးပကဘၣ်သူအီၤ ဒီးပကဘၣ်မၤစၢၤပှၤဂၤန့ၣ်လီၤ. အဃိန့ၣ် ပမ့ၢ်ကွၢ် ဆၢမ့ၢ်ဘၣ်တၢ်ဒ်လဲၣ်ဂ့ၤန့ၣ် ပကဘၣ်စံးဘျုးစံးထီၣ်ပတြၢၤကစၢ်ယွၤ ဒ်သိးပတူၢ်ကန့ၢ်အဂီၢ် မ့ၢ်တၢ်လၢ ပမ့ၢ်စံးဘျုးစံးထီၣ်ပတြၢၤကစၢ်ယွၤန့ၣ် မ့ၢ်တၢ်လၢ ပတၢ်အိၣ်မူဆူမဲာ်ညါခီန့ၣ် ပပာ်ပသးလၢကစၢ်ယွၤအပူၤ ပဟံးန့ၢ်တၢ်ဂံၢ်တၢ်ဘါအဃိသတးန့ၣ် ပတူၢ်အီၤကကဲအီၤလီၤ. ဒီးဒ်န့ၣ်အသိးန့ၣ် မ့ၢ်တၢ်လၢပကဒုးအါထီၣ်ပဂံၢ်ပဘါ ဒ်သိးပတူၢ်တၢ်ကန့ၢ် ဒီးပကမၤစၢၤဘၣ်ပှၤဂၤန့ၣ်လီၤ. အဃိသတးန့ၣ် တၢ်ကွၢ်ဆၢၣ်မဲာ်သၢကလုာ်အံၤန့ၣ် ကစၢ်ယွၤဒုးကွၢ်ဆၢၣ်မဲာ်ဘၣ်ပဝဲကိးဂၤဒဲး ဒ်သိးတၢ်ခဲလၢာ်ကဂ့ၤလၢပတၢ်အိၣ်မူပူၤအဂီၢ်န့ၣ်လီၤ. အဃိသတးန့ၣ် စးထီၣ်လၢမုၢ်တနံၤညါအံၤန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဃ့ထုကဖၣ် ဃ့ထုကဖၣ်ဒ်သိး ကစၢ်ယွၤကဆိၣ်ဂ့ၤပှၤ ဒ်သိး ပကကဲထီၣ်ဘၣ်တၢ်မၤစၢၤလၢပှၤဂၤအဂီၢ် ခီဖျိပတၢ်အိၣ်မူအတၢ်ကွၢ်ဆၢၣ်မဲာ်တက့ၢ်. အဝဲန့ၣ်အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဃ့ကစၢ်ယွၤန့ၣ်လီၤ. လၢခံကတၢၢ်န့ၣ် အဲၣ်ဒိးတဲ ယွၤအတၢ်သးကညီၤဟ့ၣ်ပှၤတၢ်သဘျ့ ဒ်သိးပကမၤအတၢ်န့ၣ် တၢ်နီၤဖးတၢတခါန့ၣ် ပကဘၣ်နၢ်ပၢၢ်ကစၢ်ယွၤအတၢ်သးကညီၤလီၤ. ပမ့ၢ်နၢ်ပၢၢ်ကစၢ်ယွၤအတၢ်သးကညီၤပှၤန့ၣ် ပဝဲသ့ၣ်တဖၣ်န့ၣ် တလိၣ်လၢၤလၢပပာ်ဖျါလၢပလုၢ်ပပှ့ၤဘၣ်, ပတဘၣ်မၢၣ်တဲာ်လၢၤဘၣ်. ဒီးဒ်န့ၣ်အသိးန့ၣ် တလိၣ်လၢၤလၢပအိၣ်လၢၤလၢတၢ်ပီၢ်ယၢ်တၢ်သးအုးအပူၤလၢၤဘၣ်. ဒီးဒ်န့ၣ်အသိးတၢ်ခံခါတခါန့ၣ် တဘၣ်မၤလၢာ်တၢ်ဆၢကတီၢ်လၢပတၢ်တူၢ်ဘၣ်ခီၣ်ဘၣ်အပူၤ, တဘၣ်လဲၤဒုးလဲၤပူၤကွံာ်အီၤခီလီၤတဂ့ၤ. ပကစၢ်ဒၣ်ပဝဲပတၢ်တူၢ်ဘၣ်ခီၣ်ဘၣ်အပူၤမ့ၢ်ဂ့ၤ, ဒီးဒ်န့ၣ်အသိး လၢတၢ်ကမၤတအိၣ်အပူၤ ပတၢ်တူၢ်ဘၣ်ခီၣ်ဘၣ်အပူၤမ့ၢ်ဂ့ၤ, ဒီးဒ်န့ၣ်အသိး တၢ်အုၣ်က့ၤခီၣ်က့ၤအဂီၢ် ပတူၢ်ဘၣ်ခီၣ်ဘၣ်တၢ်အပူၤမ့ၢ်ဂ့ၤ, လၢတၢ်သ့ၣ်တဖၣ်အံၤအပူၤန့ၣ် ပကဟံးန့ၢ်တၢ်မၤလိ, ပတဘၣ်ဒုးလဲၤခီလီၤတဂ့ၤ. ဒီးတၢ်မၤလိလၢပမၤန့ၢ်အီၤသ့ၣ်တဖၣ်န့ၣ် ပကဟ့ၣ်ခီဟ့ၣ်နီၤပှၤဂၤ ဒုးသ့ၣ်ညါပှၤဂၤ, ဒီးတၢ်မၤအံၤန့ၣ် မ့ၢ်တၢ်မၤဘၣ်ကစၢ်ယွၤအသး, မ့ၢ်တၢ်ဘၣ်ကစၢ်ယွၤအသးအတၢ်မၤ, ဒီးပမ့ၢ်မၤအီၤန့ၣ် ကစၢ်ယွၤကဆိၣ်ဂ့ၤပှၤ ကသးကညီၤပှၤ, ကမၤတၢ်လၢပပူၤ, ဒီးပဝဲသ့ၣ်တဖၣ်န့ၣ် ပကအိၣ်မူသဘျ့သူၣ်သဘျ့သး, ဒီးပကမၤဘၣ်ကစၢ်ယွၤအတၢ်သးခုကစီၣ်အတၢ်ဖံးတၢ်မၤလၢပတၢ်အိၣ်မူအပူၤကိးဂၤဒဲးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲကိးဂၤဒဲး ဒီးဆိၣ်ဂ့ၤ ပတၢ်အိၣ်မူဆူမဲာ်ညါခီ ဒ်သိးပကအိၣ်မူမၤလၤမၤကပီၤဘၣ်ကစၢ်ယွၤန့ၣ်လီၤ. တၢ်ဘျုး.